ကဲ ကဲ နံၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တနံၤညါအံၤန့ၣ် ယဟဲတုၤဝဲဒၣ်တဝီတဖျၢၣ် ပှၤကိးဝဲဒၣ်မ့ၢ်လၢတခိးဆံၣ်နီၤ, တမ့ၢ်တခိးဆၢဘၣ်, တခိးလၢဆံၣ်မ့ၢ်နီၤ, မ့ၢ်တခိးဆံၣ်တယဲဒၣ်ယအီၣ်ဘၣ် ယတဲညီနုၢ် ယအီၣ်တဝံၣ်ဘၣ် ယအီၣ်ဝံၣ်တၢ်ဆၢတမံၤလီၤ, အဃိသတးယဃုဖၢတီၣ်ယဲဒၣ်န့ၣ် ဆံၣ်ဆၢ ဆံၣ်ဆၢ ယဘၣ်ကိးတခိးဘံၣ်, ဘၣ်ခိးတခိးဘံၣ်ခွါ, ဒီးအဘံၣ်မ့ၢ်အဆံၣ်လဲၣ် မၤမ့ၢ်လိၤဝဲ, အဆၢလၢ်, တခိးဆၢခွါ ဆၢဆၢ မၤဆံၣ် တၢ်လဲၤဝဲလဲၤဝီၤ ယခိၣ်နူာ်စူးထီၣ်လံဒီး, အဃိသတးဒီး တနံၤညါယဟဲအိၣ်သကိးနသုအံၤန့ၣ် ပှၤသူၣ်ဂ့ၤပှၤသးဝါအိၣ်ဝဲဒၣ်တဂၤနီၤ လၢကီၢ်ချၢ, ပှၤတဂၤန့ၣ်ဒီး အဝဲတပာ်ဖျါထီၣ်မံၤဘၣ်, ဘၣ်ဆၣ်နာ်က့ၤဒီးန့ၣ်ဒီး တဲဝဲဒၣ်လၢ မၢပာ်ဖျါဝဲဒၣ်ထဲသးအိၣ်တၢ်လီၢ်လီၤ. အအိၣ်ဝဲဒၣ်တၢ်လီၢ်န့ၣ် ပကိးဝဲဒၣ်လၢ Annabelle လၢ Hamilton ဝံၤဘျီန့ၣ်ဒီး လၢ Ontario ကီၢ် Canada, နကိးပၠးကွၢ်ထံၣ် Ontario, နကိးပၠးကွၢ်ထံၣ် Ontario, အဝဲဒၣ်အိၣ်ဝဲဒၣ်လၢကီၢ် Canada အဝဲ မ့ၢ်ပှၤလၢအသူၣ်ဂ့ၤသးဝါတဂၤနီၤ ဆှၢဃီၤတၢ်ဖံးစၢၤမၤစၢၤတဘျုးဘျီညါလံနီၤ. တနံၤညါအံၤန့ၣ်ဒီး အဝဲဒၣ်ပှၤလၢပကမၤစၢၤအီၤတိခိၣ်တဂၤန့ၣ် မ့ၢ်လၢလူၢ်ဝါ လူၢ်ဝါန့ၣ်နၤလီၤနီၤ. တိခိၣ်ဆိကမိၣ်သးမ့ၢ်လၢလိၣ်ဝါခီဒီး မ့မ့ၢ်လၢလိၣ်ဝါဒီး ယကတဲကွၢ်နၤလၢယလိၣ်ဘၣ်က့ၤ မ့မ့ၢ်လၢအဝါန့ၣ်မး လူၢ်ဝါတိခိၣ်တဂၤခံဂၤတဂၤန့ၣ် နီၢ်ဒါဖဲလဲၣ်ဂၤလီၤ. နၤလၢ် နကဲပှၤသဒါဖဲန့ၣ် တၢ်ကဘၣ်မ့ၢ်ဝဲကၢ်န့ၣ် နီၢ်ဒါနီၤ လၢအစဲးနီၢ်ကဒီး ကဘၣ်မ့ၢ်ကၢ်န့ၣ် သၢဂၤတဂၤန့ၣ်မ့ၢ်လၢပဲာ်ဖိတဲဒၣ်ဖဲလဲၣ်ဂၤလီၤ. နဲဒၣ်နီၤ ပဲာ်ဖိလီၤနီၤ. ဝံၤဘျီန့ၣ်နီၤ လွံၢ်ဂၤတဂၤန့ၣ် နီၢ်မးဖဲလဲၣ်ဂၤလီၤ. နၤလီၤနီၤ နီၢ်မးခီ နီၢ်မးနီၤ. ယကမၤ ယမံၤဒၣ် ပကိးဝဲအသီၣ်တဘၣ်ဘၣ် ပှဲၤဖိနီၢ်နီၢ်န့ၣ် မ့ၢ်လၢပှဲၤဖိဃီဒီး ဒီးအကဲထီၣ်ကမ့ၢ်လၢပဲာ်ဖိဃီန့ၣ် ကိးန့ၣ်န့ၣ် အသီၣ်တဘျုးမံၤညါ ပဲာ်ဖိ ပဲာ်ဖိအသီၣ် မ့ၢ်ပဲာ်ဖိဃီဒီး မ့ၢ်တၢ်ဂ့ၤဘၣ်အီၤ ကဲယဲ အကတၢၢ်တဂၤန့ၣ် မုၢ်နံၤ မုၢ်နံၤန့ၣ်ဒၣ်နီၤ မ့ၢ်လၢမုၢ်နံၤ တနံၤညါအံၤန့ၣ် ယဟဲအိၣ်သကိးသုန့ၣ် ဒ်သိးယတဲသုလီၤနီၤ ပှၤသူၣ်ဂ့ၤပှၤသးဝါလၢကီၢ်ချၢတဂၤနီၤ အဝဲဒၣ်ဆှၢဃီၤဝဲဒၣ် တၢ်မၤစၢၤနီၤ မၢဟဲဟ့ၣ်လီၤသု ကသံၣ်ပှ့ၤကသီပှ့ၤနီၤ တၢ်အိၣ်သးလၢကစၢၢ်ခိၣ်ကလိကျါအံၤ တမ့ၢ်တၢ်လၢအဘီၣ်ဘၣ်နီၤ တၢ်အဃိသတးဒီးတဘီၣ်ဘၣ် အဝဲဒၣ်နးတချုးဒိၣ်မးန့ၣ်လီၤနီၤ မၢယဟဲဟ့ၣ်လီၤသု နီၤ တဂၤန့ၣ် လီၤဂာ်ဘၣ်ယၤတဘ့ၣ်တဲဝဲဒၣ် တၢ်တဘ့ၣ်တဘ့ၣ်မနုၤဒ်လဲၣ်အံၤ တဘ့ၣ် 20 ခွါ ကျးဒၣ်လီၤ တဘ့ၣ်တမၢနီၤ ကဟ့ၣ်လီၤနၤနီၤ လူၢ်ဝါနီၤ တဲနီၤနဲဒၣ် တမၢနီၤ ကဲ ဆူမဲာ်ညါတဂၤနီၢ်ဒါ နဲဒၣ်န့ၢ်ဘၣ်တမၢက့ၤနီၤ တမ့ၢ်ပအဲၣ်ဒိးဆံးလီၤသးဘၣ်အီၤ ပဟ့ၣ်ဒ်သိးသိးကိးဂၤ ဝံၤဘျီန့ၣ် ပှဲၤဖိနီၤ တဲနဲဒၣ် ပှဲၤဖိတမၢက့ၤ ဝံၤဘျီန့ၣ်ဒီး နီၢ်မး နဲဒၣ်မ့ၢ်ယၤ နီၢ်မး နီၢ်မးတမၢက့ၤနီၤ ကဲ ဝံၤဘျီန့ၣ် အကတၢၢ်တဂၤမုၢ်နံၤနီၤ နဲဒၣ်န့ၢ်ဘၣ်တမၢက့ၤနီၤ ဒုးမီဘၣ်ဒီးကဖးဝံၤလၢ မ့ၢ် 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 အဃိသတးဒီးန့ၣ်ဒီး အဝဲဒၣ် ပဘၣ်စံးဘျုးက့ၤနီၤ ပှၤလၢမၤစၢၤတၢ်တဂၤဒိၣ်မးနီၤ ကဲ မ့ၢ် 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 ကတၢၢ်လံနီၤ ဆိၣ်ဂ့ၤဆိၣ်ဝါတၢ်နီၤ အဝဲအံၤန့ၣ်မ့ၢ်ဝဲဒၣ် ပဒိၣ်မုၢ်ပှၢ် ပဒိၣ်ဖုပှၢ်လၢ တခိးဘံၣ်ဟီ နတဲမ့ၢ်ကီး တခိးဘံၣ်နီၤ တၢ်မ့ၢ်တၢ်ပှၤကိးဝဲဒၣ်ကဲထီၣ်လၢတခိးဆံၣ်နီၤ အဝဲန့ၣ်မ့ၢ်ဝဲဒၣ်ပှၤ ပဟဲမၤစၢၤဝဲဒၣ် တနံၤညါပကဟဲမၤစၢၤ 12 ဂၤနီၤ အအံၤန့ၣ် အိၣ်ဝဲဒၣ်ယဲၢ်ဂၤ ပဘၣ်လဲၤမၤစၢၤဆူမဲာ်ညါန့ၣ် အိၣ်တ့ၢ်ဒံးတဘျုးဂၤဒံးနီၤ အဃိသတးဒီးန့ၣ် တၢ်ဂီၤမူတကုာ်ညါအံၤနီၤ ပကမၤကတၢၢ်ဆိဘၣ်စၢၤထဲထဲအံၤလီၤ. နံၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီးနီၤ တနံၤညါအံၤနီၤ အဝဲကဲဝဲဒၣ်တၢ်လီၢ်ခံတီၤတတီၤနီၤ လၢယၤ သရၣ်မုၣ်လါစ့ဖီဒီးဖိခုနီၤ ပဟဲပူၤဃီလၢတၢ်လီၢ်တတီၤညါအံၤနီၤ တၢ်လီၢ်တတီၤအံၤ ပှၤကိးဝဲဒၣ်လၢတပိၢ်ပူၤနီၤ တပိၢ်ပူၤနီၤ အဃိသတးဒီးန့ၣ်ဒီး တနံၤညါအံၤ အဝဲဒၣ်ဖဲမုၢ်ကၢၤန့ၣ် ဟဲဟ့ၣ်တၢ်မၤစၢၤပှၤယဲၢ်ဂၤလံနီၤ တဝီညါအံၤသၢဂၤကဒီးနီၤ သၢဂၤကဒီးန့ၣ်နီၤ အဝဲဒၣ်တချုးလၢယကဖးဖျါထီၣ်မံၤဒံးဘၣ်န့ၣ်ဒီး ယကတဲဖျါဆိဘၣ်စၢၤနီၤ ပှၤလၢအဆှၢန့ၢ်သုတၢ်မၤစၢၤတဘျီညါအံၤတဂၤနီၤ ပှၤလၢအဟ့ၣ်သုတၢ်မၤစၢၤတဘျီညါအံၤန့ၣ် တၢ်တဂၤန့ၣ် အဝဲတပာ်ဖျါက့ၤဘၣ် ဘၣ်ဆၣ်နာ်က့ၤဒီးန့ၣ်ဒီး အအိၣ်တၢ်လီၢ်န့ၣ် ပကိးဝဲဒၣ်လၢ Annabelle နီၤ ဝံၤဘျီန့ၣ်ဒီး ဝ့ၢ်ဃီန့ၣ် ပကိးလၢ Hamilton နီၤ နၢ်ဟူဘၣ်ဘျီယၤ Hamilton နကိးပယီၤကထံၣ် Hamilton တမ့ၢ် Hamilton ဘၣ်, မ့ၢ် Hamilton တကလၢာ်ဒီးဘၣ်ဆီချီဆံၣ်ကွံာ်ဒီးလီၤ. လၢကီၢ်ဃီန့ၣ် ပကိး အဝဲဝံသးစူၤ အဝဲဒၣ်တၢ်လီၢ်န့ၣ် ပကိးဝဲဒၣ်လၢ Ontario နကိးပှၤဒ်န့ၣ်ဒၣ် Ontario ကနၤလီၤ. ကီၢ်ဃီန့ၣ်ဒီး ပကိးဝဲဒၣ်လၢ Canada ယိၤကိးဒၣ်လၢ ประเทศแคนาดา အဝဲဒၣ်ဆှၢဃီၤန့ၢ်ဝဲဒၣ်တၢ်မၤစၢၤလၢပုၢ်ဖိဝဲၢ်ဖိသ့ၣ်တဖၣ်အဂီၢ်လၢတနံၤညါအံၤန့ၣ်လီၤ. ပှၤလၢပကမၤစၢၤတနံၤညါအံၤ ဃုဂၤတဂၤန့ၣ် ပကိးဝဲဒၣ်မံၤလၢဒံးဖိ ပျဲၢ်ဂၤလဲၣ်, နၤလီၤ မံၤလၢဒံးဖိ တဲနီၤ, တမ့ၢ်ဒံးဖးဒိၣ်ဘၣ်နီၤ, ဒိၣ်ဘၣ်, ဒံးဖိ, ကဲ နွံဂၤတဂၤန့ၣ် တူၢ်ဘု နဟဲန့ၢ်ခဲလၢတူၢ်ဘုအဂီၢ်, တူၢ်ဘုအကစၢ်န့ၣ် အတအိၣ်ဘၣ်နီၤ, အဝဲတချုးဘၣ်, ဝံၤဘျီန့ၣ်ဒီးလၢ ဃိးဂၤတဂၤန့ၣ် မံၤလၢဝံၣ်ဒံ, ဝံၣ်ဒံန့ၣ် ကဲနဖိမုၣ်, မံၤလၢယိၤန့ၣ် ပကိးဒၣ်လၢ ดวงพร အဝဲန့ၣ်ဒီးကဲဝဲဒၣ်ပှၤသၢဂၤ လၢပကဟဲဟ့ၣ်တၢ်မၤစၢၤလၢတၢ်တနံၤညါအံၤန့ၣ်လီၤ. အဝဲဒၣ်ပှၤလၢပဟဲဟ့ၣ်မၤစၢၤသ့ၣ်တဖၣ်န့ၣ်ဒီး မ့ၢ်ပှၤလၢအနီၢ်ခိနီၢ်နးလီၤနီၤ. မၤစၢၤဆိပာ်စၢၤလၢဒံးဖိကဲဝဲဒၣ်ပှၤဃုဂၤတဂၤနီၤ, တၢ်တဘ့ၣ်တဘ့ၣ်တမၢမ့ၢ်ညါအံၤ တဘ့ၣ်တမၢနီၤ, ဆူမဲာ်ညါတဂၤကဒီးအဝဲ တူၢ်ဘုနီၤ, က့ၤဟ့ၣ်လီၤတူၢ်ဘုနီၤ. ကဲထီၣ်ဝဲဒၣ်ကသံၣ်ပှ့ၤကသီပှ့ၤ တၢ်အီၣ်ပှ့ၤတၢ်အီပှ့ၤန့ၣ်, လၢအကတၢၢ်တဂၤ ဃိးဂၤတဂၤန့ၣ် မံၤလၢဝံၣ်ဒံနီၤ, တဲနီၤ တမ့ၢ်ဝံဒံဘၣ်နီၤ, ဝံၣ်ဒံအီၣ်ဒံဝံၣ်ယၤန့ၣ်ဧါ, ကဘၣ်မ့ၢ်ဝဲကကန့ၣ်နီၤ, ကဲလၢသုကျါနီၤ, တနံၤညါအံၤခီန့ၣ်ဒီး ပဟဲဃုစ့ၢ်ကီးဒီးသရၣ်မုၣ်လါစ့ဖီနီၤ, ဒီးပအိၣ်စ့ၢ်ကီးဒီးဝဲဒၣ် အဘတီမဲတီ အခၢၣ်စးလၢဟဲပၣ်ဃုာ်ဒီးပှၤ ဒီးဒ့ခွါတဂၤန့ၣ် အကဲအဘတီက့လီၤ. အဃိသတးဒီးတနံၤညါအံၤခီန့ၣ်ဒီး ပဟဲဝဲဒၣ်လၢပှၤခိၣ်ပှၤနၢ်သ့ၣ်တဖၣ် အဒၢးအလီၢ်, အဃိသတးဒီး ဘၣ်မနုၤတဲတၢ်တစဲးဖိက့ၤနီၤ, ပှၤသ့ၣ်တဖၣ်ကဲနဖိနလံၤနီၤ, တဲဖျါဘၣ်တစဲးဖိမး. ခါန့ၣ် စံးဘျုးစံးဖှိၣ်ဘၣ် ဒ်သိးဒီး ယကၠီတဂၤ အဝဲမၤတၢ်ဘၣ်ဃး ဟးမၤစၢၤတၢ်ယၤအံၤလီၤ. ဘၣ်ဃးလၢဟးမၤစၢၤပှၤဟံၣ်ဖိဃီဖိလၢအလီၤဘၣ်ကီဘၣ်ခဲ နီၢ်ကီၢ်နီၢ်နးသ့ၣ်တဖၣ်နီၤ, ဒီးခါန့ၣ် ပစံးဘျုးစံးဖှိၣ်ဘၣ်လၢအဝဲဟဲမၤစၢၤဟ့ၣ်လီၤဝဲဒၣ် တၢ်မၤစၢၤတဂၤတစဲးတမှဲး, နာ်က့ဒီးပသးခုစံးဘျုးဘၣ်အဒိၣ်ကတၢၢ်လီၤ. သးခုဒိၣ်ကတၢၢ်လီၤ. လၢသရၣ်မုၣ်လါစ့ဖီနီၤ ကတိၤတၢ်တစဲးဖိက့ၤနီၤ, အဝဲဟဲပိာ်ယခံထီဘိလီၤလၢတၢ်ဖံးတၢ်မၤ တၢ်ဘျုးတၢ်ဖှိၣ်. မၤဆိလၢသရၣ်မုၣ်ဒိၣ်တၢ်ဂ့ၤဂ့ၤ တဲတၢ်ဆိပာ်စၢၤထံၣ် စံးဘျုးဘၣ်ပဒီပုၢ်ဝဲၢ်လၢကီၢ်ချၢနီၤ လၢတပာ်ဖျါမံၤဘၣ်တဂၤနီၤ လၢမၤစၢၤလီၤဘၣ်နီၤ ပပုၢ်ဖိဝဲၢ်ဖိနီၤ ဒီးမုၢ်ဂၢ်ဖါတံၢ်နီၤ လၢလိၣ်ဘၣ်တၢ်မၤစၢၤလၢနီၤ တၢ်အီၣ်တၢ်အီမ့ၢ်ဂ့ၤနီၤ လၢတၢ်အဝဲပှ့ၤကသံၣ်ကသီမ့ၢ်ဂ့ၤနီၤ လၢအဝဲသ့ၣ်နီၤ ကအိၣ်က့ၤဒီးတၢ်အိၣ်ဆူၣ်အိၣ်ချ့နီၤ ပှၤလၢနီၢ်ခိနီၢ်နးဒ်အံၤန့ၣ်နီၤ အဝဲသ့ၣ်လိၣ်ဘၣ်တၢ်မၤစၢၤ ဒီဒူၣ်ဒီထၢညါ ဘၣ်ဆၣ်သနာ်က့လၢနီၤ တၢ်ဆိၣ်ဂ့ၤပူၤ အဝဲသ့ၣ်န့ၢ်ဘၣ်က့ၤတၢ်မၤစၢၤန့ၣ်နီၤ လၢဒီပုၢ်ဝဲၢ်လၢတပာ်ဖျါအမံၤဘၣ်တဂၤ မ့ၢ်ဂ့ၤ ဒီးလၢပဒီပုၢ်ဝဲၢ်ကီၢ်ချၢလၢမၤစၢၤလီၤတၢ်လၢသရၣ်ဒဲနံၤစုပူၤမ့ၢ်ဂ့ၤန့ၣ် ပစံးဘျုးဘၣ်အဝဲဒိၣ်မးနီၤ ကိးဂၤဒဲးလီၤ. ဒီးပစံးဘျုးဘၣ်စ့ၢ်ကီးသရၣ်ဒဲနံၤလၢဟ့ၣ်လီၤသးဒီးမၤစၢၤပပုၢ်ဖိဝဲၢ်ဖိ ဒီးကွၢ်ထွဲပှၤနီၢ်ဖီၣ်နီၢ်နးနီၤ မၤဝဲဒၣ်နီၤ ကဲထီၣ်ဂ့ၤဂ့ၤဘၣ်ဘၣ်န့ၣ် ပသးခုဒီးစံးဘျုးဘၣ်နီၤ ပှၤလၢအဟဲဆှၢပှၤတဘျီညါအံၤ ပှၤနီၣ်ကါဖိသ့ၣ်တဖၣ်နီၤ ဒီးပှၤလၢဟဲနဲၣ်ပှၤကျဲလၢပှၤလၢလဲၤတၢ်မဲာ်ညါသ့ၣ်တဖၣ်န့ၣ် စံးဘျုးဘၣ် ကၠီခုၣ်ထံဖိဒီးတကိးဖးဒိၣ်န့ၣ်လီၤနီၤ. အဝဲန့ၣ်မ့ၢ်ဝဲဒၣ် သရၣ်မုၣ်လါစ့ဖီအတၢ်ကတိၤပာ်ဖျါနီၤ ကဲသုသၢဂၤအံၤ ကကွၢ်သုစဲးဝဲမ့ၢ်နသးခုကဲန့ၣ် ဘၣ်စ့မၢ သးခုလီၤနီၤ. အဃိသတးဒီးန့ၣ် နကတိၤစံးဘျုးစံးဖှိၣ်ဝဲတၢ်တၢ်စဲးဖိမးနီၤ. သ့ယၤ တဲတၢ်သ့ဘၣ် ကန့ၣ်လီၤ မၤတခီဒ်သိးတဲမ့ၢ် ဘ့ၣ်မုၢ်အိၣ်ဆူၣ်အိၣ်ချ့ မုၢ်သးဖံ မ့ၢ်သ့ညါ မၤတ့အီၣ်မၤထီၣ်အီၣ်ထီက့ၤ ဘၣ်လၢကျိၣ်ကျဲစ့ကျဲတၢ်မုာ်တၢ်ဖိး မ့ၢ် ဃုာ်စၢ်ပှ့ၤအီၣ်ဂ့ၤအီၣ်ဂ့ၤလီၤ. မ့ၢ် ကတၢၢ်လံနီၤ. OK နီၤ အဝဲအံၤကဲဝဲဒၣ်ပှၤခဲလၢာ်ဃိးဂၤနီၤ လၢပမၤစၢၤလၢတနံၤညါအံၤနီၤ အိၣ်ဒံးဝဲဒၣ်ဆူမဲာ်ညါလွံၢ်ဂၤဒံးနီၤ လၢပကဘၣ်လဲၤဟ့ၣ်တၢ်မၤစၢၤန့ၣ်လီၤ. တၢ်ဂီၤမူတကုာ်ညါအံၤ ပကမၤကတၢၢ်ဆိဘၣ်စၢၤထဲအံၤလီၤနီၤ. ကဲ ဒီပုၢ်ဒီဝဲၢ်သ့ၣ်နီၤ အဝဲအံၤကဲဝဲဒၣ်ပှၤခွံဂၤတဂၤနီၤ လၢပကဟ့ၣ်တၢ်မၤစၢၤနီၤ ပဒိၣ်မုၢ်ပှၢ်တဂၤန့ၣ် တဲမံၤလၢနးစံဝါနီၤ နအိၣ်ပှဲၤနံၣ်လံလဲၣ်နဲဒၣ် အိၣ် 50 လံဧါ ကးဝဲသ့ၣ် အဝဲဒၣ်တနံၤညါဃီန့ၣ် ပှၤသူၣ်ဂ့ၤပှၤသးဝါလၢကီၢ်ချၢအိၣ်တဂၤနီၤ မ့ၢ်ယဟဲအိၣ်သကိးနၤ တဲဝဲဒၣ် အအိၣ်တၢ် အဝဲအိၣ်တၢ်လီၢ်န့ၣ် ပကိးဝဲဒၣ်လၢ Hamilton နီၤ လၢ Ontario လၢကီၢ် Canada လၢကီၢ်ချၢလၢကီၤလၤဝါကီၢ်န့ၣ်နီၤ အဝဲဒၣ်ဆှၢဃီၤဝဲဒၣ်တၢ်မၤစၢၤနီၤ မ့ၢ်ယဟဲအိၣ်သကိးနၤ မ့ၢ်ယဟဲဟံၣ်မၤစၢၤနၤ တဲဝဲဒၣ်နီၤ အဃိသတးဒီး ယဆိကမိၣ်တလိၣ်တဲထီတလိၣ်တဲယွဲလၢၤဘၣ်နီၤ မ့ၢ်ပှၤဟဲဟ့ၣ်နၤ ပှၤမ့ၢ်ဟဲဟ့ၣ်နၤတၢ်မၤစၢၤဒီး ယဘၣ်ဟဲဟ့ၣ်နၤလီၤနီၤ အအံၤတမၢနီၤ ပှၤအီၣ်ဟုဘ့ၣ် ပှၤအီၣ်ဟုသး ပှၤအီၣ်တၢ်ဒိးတၢ်လၢ် ကသံၣ်ကသီကန့ၣ်မ့ၢ်နီၤ တမ့ၢ်ဝဲအိၣ်တဂၤမၤသ့နီတမံၤဘၣ် ဒီးတၢ်ညါပှၤလံက့ၤ ဟဲကၠီန့ၣ်မ့ၢ်ဘျီဘျီ နလံၤထးခီတဂၤ အဟဲကွၢ်ကၠူၣ်နၤဘျီဘျီ နအိၣ်တဂၤကျဲၤလၢကဲဒီးဘျဲၣ် ဒီးနမၤတၢ်ခါဒီး ဒီးနတၢ်န့ၣ်ဒုးလၢခံ မ့ၢ်ဘၣ်ဆိၣ်ဂ့ၤ မ့ၢ်ဘၣ်ဆိၣ်ဝါဒီးကဟဲအိၣ်သကိးဝဲနၤတဘျီဒီးနီၤ မ့ၢ်ဝဲ မ့ၢ်ဝဲ တၢ်အီၣ်တၢ်အီမးလၢဃုအီၣ်ဃုအီယါလီၤ ပဟဲကၠီန့ၢ်နၤ ကိးမုၢ်နံၤယါတၢ်န့ၣ် တကိးမုၢ်နံၤက့ဘၣ်နီၤ ကဲ အဝဲအံၤဒီး မ့ၢ်ဝဲဒၣ်ပဖံတဂၤအံၤနီၤ မ့ၢ်ဝဲဒၣ်လၢနးစံးဝါနီၤ အိၣ်ဝဲဒၣ်တၢ်လီၢ်ပကိးလၢတပိပူၤနီၤ ကဲဝဲဒၣ်ပှၤလၢပဟဲမၤစၢၤခွံဂၤတဂၤ လၢတနံၤညါအံၤန့ၣ်လီၤ. ဆူမဲာ်ညါအိၣ်တ့ၢ်က့ၤဝဲဒၣ်သၢဂၤဒံးနီၤ လၢပဘၣ်လဲၤဟံးတၢ်မၤစၢၤနီၤ သရၣ်မုၣ် မ့ၢ်ဒၣ်နဟဲထံၣ်ပဖံတဂၤအံၤမၤသးဒ်လဲၣ်ဃီလဲၣ် မ့ၢ်နတၢ်ထံၣ် တဲပၠးဂီၢ်ပှၤတစဲးဖိနီၤ လီၤဘျါကညီၤဒိၣ်မးနီၤ, လီၤဘျါကညီၤလၢတဲက့ၤတလဲၤကၠီလၢၤဘၣ်နီၤ, အိၣ်ဟံၣ်တဖျၢၣ်ဒီးပှၤသးပှၢ်အိၣ်တဂၤ, ထံၣ်လၢမဲာ်ဆိကမိၣ်လၢသးဒီးသးဘၣ်ဒိဒိၣ်မးနီၤ, အဃိသတးန့ၣ် အဲၣ်ဒိးတဲလၢ ဘၣ်ဃးလၢပှၤလၢ နီၢ်သ့ၣ်တၢ်ကညီၤတၢ်မ့ၢ်အဲၣ်ဒိးမၤစၢၤ ဖံဖံ လၢကသံၣ်ကသၣ်ပှ့ၤမ့ၢ်ဂ့ၤ, လၢတၢ်အီၣ်တၢ်အီ နီၤ လၢတၢ်အီၣ်န့ၢ်ဂံၢ်န့ၢ်ဘါမ့ၢ်ဂ့ၤနီၤ, သးမ့ၢ်အိၣ်လၢအဲၣ်ဒိးမၤစၢၤဒီးမၤစၢၤလီၤသုနီၤ, ပကဟဲဟ့ၣ်လီၤတုၤတုၤဒံးတဘျီဒံးနီၤ, ပဟဲထံၣ်ဘၣ်အတၢ်အိၣ်သးအံၤ ပသးဘၣ်ဒိဒိၣ်မးတဲတီတီန့ၣ်နီၤ, အဃိသတးန့ၣ် စံးဘျုးဘၣ်ပဒီပုၢ်ဝဲၢ်လၢမၤစၢၤလီၤတၢ်အံၤဒိၣ်မးနီၤ. မ့ၢ်နီၤ အဝဲန့ၣ် သရၣ်မုၣ်လါစ့ဖီအတၢ်ကတိၤနီၤ, ကဲ နဲဒၣ်နဘၣ်သးတဲတၢ်ထံၣ်ထံၣ်ကဲ ဘၣ်သးတဲတဲသ့ဘၣ် တၢ်မၤကဲဘၣ်, နဘၣ်သးတဲနတဲတသ့ဘၣ် နတဲ နၢ်ဟူနတဲဝဲသီၣ်အံၤ, နၢ်ဟူထဲ တဲဝဲသီၣ်အံၤ, တဘၣ်တၢ်နီတမံၤဘၣ်နီၤ, ကဲ အဝဲအံၤကဲဝဲဒၣ်ပှၤခွံဂၤတဂၤ နီၤ လၢပဟဲဟ့ၣ်တၢ်မၤစၢၤ ပကလဲၤဒံးဆူမဲာ်ညါသၢဂၤန့ၣ်လီၤ. တၢ်ဂီၤမူတကုညါမၤကတၢၢ်ဆိဝဲယဲခဲအံၤ, ကဲ ဒီပုၢ်ဒီဝဲၢ်သ့ၣ်နီၤ အဝဲအံၤကဲဝဲဒၣ်ပှၤ နီၣ်ဂံၢ် 10, 11 ဒီး 12 နီၤ လၢပကဟဲဟ့ၣ်တၢ်မၤစၢၤလၢတနံၤညါအံၤန့ၣ်လီၤ. အဝဲဒၣ်တနံၤညါအံၤဃီန့ၣ်ဒီး ပှၤသူၣ်ဂ့ၤပှၤသးဝါလၢကီၢ်ချၢအိၣ်ဝဲဒၣ်တဂၤနီၤ မ့ၢ်ယဟဲဟ့ၣ်မၤစၢၤသုအ့ၣ်ဒီး နဲနစုမုၢ်တဘိဒီး ကအဲၣ်ဒၣ်တၢ်ဖးယံာ်လံဧါ မ့ၢ်နီၤ, အဘၣ်သံး, အဘၣ်သံး, အုၣ်လီၤခီပာ်ဒီး တၢ်ယကွၢ်ဒီးထၢၣ်နၢၤဝဲယၤတၢ်ဒုး တနံၤညါန့ၣ်ဒီး ပှၤသူၣ်ဂ့ၤပှၤသးဝါလၢကီၢ်ချၢတဂၤနီၤ အဝဲတကိးဖျါမံၤဘၣ်နီၤ အဝဲဒၣ်ပှၤတဂၤန့ၣ် ဘၣ်ဆၣ်နၤဒီးအိၣ်တၢ်လီၢ်န့ၣ် ပကိးဝဲဒၣ်လၢ Annabelle နကိးဝဲထံၣ် Annabelle အံၤတဲဝဲသးကိးသ့ တဲဝဲဒၣ် Annabelle ပှၤကနၣ် နီၤ အဝံၤဘျီန့ၣ်နီၤ တၢ်လီၢ်န့ၣ် ပကိးဝဲဒၣ်လၢ Hamilton နီၤ Hamilton လၢ Ontario လၢကီၢ် Canada နီၤ ယိၤကိးဒၣ်လၢ ประเทศแคนาดา နီၤ အဝဲဒၣ် ဆှၢဃီၤန့ၢ်ဝဲဒၣ်တၢ်မၤစၢၤတဘျီညါအံၤ ပှၤ 12 ဂၤအဂီၢ် ပလဲၤဟ့ၣ်လီၤကွံာ်လံနီၤ ခွံဂၤ အိၣ်တ့ၢ်က့ၤသုသၢဂၤ အံၤလီၤမၤကးစဲးဝဲသုတပျၢ်ပျီဝဲန့ၣ် အဃိသတးဒီးန့ၣ်ဒီး တနံၤညါအံၤန့ၣ်ဒီး ပဒိၣ်မုၣ်ပှၢ် ပဒိၣ်ဖုပှၢ်လၢပကဟ့ၣ်တၢ်မၤစၢၤတနံၤညါအံၤ ပှၤတိခိၣ်တဂၤနီၣ်ဂံၢ် 10 န့ၣ် အဝဲဒၣ်မံၤလၢအဲၣ်ပဲာ် တဲဝဲဒၣ် နမံၤလၢအဲၣ်ပဲာ်နီၤ အခီပညီဒ်လဲၣ်ဃီလဲၣ် နမံၤဖျၢၣ်န့ၣ် အဲၣ်ပဲာ် နတသ့ၣ်ညါက့ၤ ပှၤကိးဝဲဒၣ်န့ၣ် ပှၤကိးဝဲဒၣ်လၢအဲၣ်ပဲာ် တဲနၤ ကဲဖုဆွ့လၢညါက့ၤ ပှၤလီၢ်လံၤမ့ၢ်နီၤ တဲပှၤဝဲအံၤ အဲၣ်ပဲာ်နီၤ တိခိၣ်တဂၤန့ၣ် အဲၣ်ပဲာ်နီၤ ခံဂၤတဂၤန့ၣ် ကူမၤနီၤ ကူမၤန့ၣ် တၢ်တဂၤအံၤအမါနီၤ ကူမၤအမါတၢ်တဂၤအံၤ အကစၢ်ဃီန့ၣ် အတချုးဘၣ်နီၤ အဃိသတးဒီးန့ၣ်ဒီး ပကဟ့ၣ်လီၤက့ၤလၢအမါ ဝံၤဘျီန့ၣ်ဒီး အကတၢၢ်တဂၤန့ၣ်နီၤ အဝဲဒၣ်ဒ့မုၣ်တဂၤအဖိမုၣ်နီၤ မံၤဝဲဒၣ်လၢအဲၣ်ခုၣ်ဖီ နီၤ တၢ်လၢအဲၣ်ခုၣ်ဖီန့ၣ် အဝဲဘၣ်အိၣ်ဒီးသးတၢ်ဆါ ဘၣ်လဲၤထီၣ်တၢ်ဆါဟံၣ်ထီဘိတဘိယူၢ်ဃီလီၤ. အဃိသတးန့ၣ်ဒီး ယဆိကမိၣ်သးလၢကြၢးလၢပကဘၣ်ဟဲမၤစၢၤအီၤနီၤ. ကဲ အဝဲအံၤမ့ၢ်ဝဲဒၣ်ပှၤနီၣ်ဂံၢ် 10, 11, 12, 12 ဒီးအဝဲဒၣ် ပတတဲဖးထီတဲဖးယွဲၢ်ဝဲ ပကဘၣ်ဘုးလီၤပက့ၤဒၢလီၤနီၤ. တၢ်တဘ့ၣ်အံၤ လီၤဂာ်ဘၣ်နၤတဘ့ၣ်နမၢမ့ၢ်ယၤ အဝဲအံၤနီၤ တိခိၣ်တဂၤ အဲၣ်ပဲာ် ခံဂၤတဂၤ ကူၣ်မၤ န့ၣ်မၢက့ၤ ကံညါသးသးက့ၤမနၤခီ ဟါ သးဒိၣ်ဆံးက့ၤ ဟါ ပှၤကန့ၢ်ဘၣ်က့ၤပှၤတဲပှၤကံညါသးသး န့ၣ်တၢ်တသးဟါ အသးမၢဒ်ယၤ န့ၣ်လၢအံၤတဂၤဃီန့ၣ် လၢဖိဒိၣ်မုၣ်အဲၣ်ခုၣ်ဖီအဂီၢ် အဝဲကကဲဝဲဒၣ်ကသံၣ်ပှ့ၤကသီပှ့ၤ လၢကံၣ်ထီၣ်ဟးလီၤ လၢတၢ်ဆါဟံၣ်န့ၣ်လီၤ. ကဲနသးခုက့ၤန့ၣ် ဒၣ်ကးဝဲနၤထံၣ် အခု လၢနဲဒၣ်မၤခုက့ၤ တသ့ၣ်ညါဒီးနီတဂၤဘၣ်. န့ၢ်ဂၤအဂီၢ်တအိၣ်လၢၤဘၣ် တၢ်အဝဲဒၣ်ပဟဲဟ့ၣ်လီၤ ပမၤစၢၤဒၢးတဖျၢၣ်န့ၣ် ပမၤစၢၤတဂၤလီၤ ကန့ၣ်မး. အဃိသတးဒီးန့ၣ် အဝဲအံၤန့ၣ်ဒီး ကဲလၢသုဂၤသၢကျါဂၤ သၢဂၤအကျါအံၤဝံသးစူၤ ကတိၤစံးဘျုးစံးဖှိၣ်ပှၤတၢ်နီတဂၤမး. စံးဘျုးက့ၤပှၤလၢအဟ့ၣ်လီၤသုစ့သ့ၣ်တဖၣ်အံၤ မၤကွၢ်နီတစဲးဖိမး. မ့ၢ် ကနၤ တကတၢၢ်ဒံး 36 ปีแล้วอะ မ့ၢ် ကတၢၢ်လံ တကတၢၢ်လံ ယလဲၤကးဒၣ်တၢ်ကတၢၢ်လံ ကတၢၢ်လံ တဲဝဲဒၣ်. OK နီၤ အဝဲန့ၣ်မ့ၢ်ဝဲဒၣ်ပှၤ ခဲလၢာ် 12 ဂၤနီၤ ဒ်သိးအဝဲဒၣ်ပှၤစ့ကစၢ်မၢလီၤဝဲဒၣ်န့ၣ်လီၤ. စ့ဒၢတဖျၢၣ်ညါအံၤလၢာ်လံနီၤ အဃိသတးဒီးန့ၣ်ဒီး ပစံးဘျုးပစံးဖှိၣ် ကန့ၣ်ကနၣ်မုာ်စဲးဖိနီၤ ဟဲက့ၤပှဲၤကဒါ ကွဲတမူကွဲတကိးကဒါက့ၤန့ၣ် ယကအီၣ်ထီၣ်ပာ်ထံၣ်ဒီးကဟဲစံၣ်လီၤတၢ်ဝဲ မ့ၢ် ကနၤ ကတၢၢ်ဒီးလံနီၤ. ကဲနီၤ အဝဲဒီးပစံးဘျုးစံးဖှိၣ်က့ၤပှၤလၢအမၤစၢၤတၢ်သ့ၣ်တဖၣ်နီၤ ကဲသရၣ်မုၣ် တဲတၢ်တစဲးဖိက့ၤဧါ. ယဆိအစၢ်နီၤ ကၠဲးကၠဲးတၢ်ဘၣ်နီၤ ထပုၢ်ဝဲၢ်လ့ၣ်ခီချၢနီၤ အဲၣ်ခမျၢၣ် တၢ်ဆၢဘၢကွၢ်ဒံးစဲးနီၤ လၢမၤဘၢလီၤဘၣ်နီၤ ဖျၢၣ်န့ၣ် အဝဲဒၣ်ဆၢမၤဘိလၢ 12 ဂၤယိာ်နီၤ လၢဃုအီၣ်ဝဲဒၣ်ဒ်ဆၢအီၣ်ဆၢအီနီၤ လၢဃုအီၣ်ဝဲဒၣ်ဒ်နီၤ စလူဝါသံဖးဒဲးသံလၢဖးနီၤ သးသးစးဒဲး ဆၢဆူဆၢခဲလၢာ်ဂ့ၤဘၣ်နီၤ နံၤအဝဲဒၣ်ဒီးပၢ် ကၠဲးကၠဲးတၢ်ဘၣ်နီၤ ဆလါဒဲန့ၣ်နီၤ လၢအဝဲဒၣ် နံၤဘၣ်ဝဲဒၣ်စံးမၤဘၢလၢဆၢဘၢဆၣ်ဒဲးဒၣ်ဖျီနီၤ ဂ့ၤနီၤ အီကံဖျီဝဲဒၣ် ဒၣ်ဖျီဝဲဒၣ်ထံထံဆးဆးနီၤ ဒၣ် အီကံဖျီဝဲလၢဆၢဂီၤမၢၢ်ဒဲး ဘၣ်သိးခမျၢၣ်ဒဲး မတၤဘၣ်ထံထံဆးဆး ဆူညါခိဖျၢၣ်လၢသးဆၢဘၢအီဒဲးသံလၢဖးနီၤ မၤမၤဘၢလီၤဝဲဒၣ်အဂီၢ် အဃိဒီး ကၠဲးကၠဲးတၢ်ဘၣ်နီၤ ယဝဲကၠီခုထံဘိနီၤ လၢဂဲၤဖျီဟၢဖသးနီၤ နီၢ်ကါနီၤ မၤဖံးဟၢဒ်အသူး ခွါလၢဂၤယၤပူၤန့ၣ်ဒီးပပာ်နီၤ ဃ့ ဆၢဘၢအိၣ်နီၣ်အိၣ်နီၤ အဝဲဒၣ် အိၣ်ဆူၣ်ချါဘၣ်လၢကွၢ်ဒ်စဲးဒ် ဆၢဘၢဆၣ်မၤဘၢလီၤပဆီလၢခီချၢဒဲးနီၤ ကၠဲးကၠဲးတၢ်ဘၣ်ကွၢ်ဒ်နီၤ လိာ်ဂၢၢ်ဘၣ်စံးလီၤစး တၢ်ဘျုးနီၤ တဲပျးဝဲယၤထံၣ်အတဲမတၤဒ်လဲၣ်နၤ တဲပျးဝဲယၤထံၣ်အတဲမတၤဒ်လဲၣ် သ့ၣ်ညါ သ့ၣ်ညါဘၣ် ကနၣ်လီၤကျၢၤကျါလၢခိၣ်မ့ၢ်မ့ၢ်လၢဆိနီၤ မ့ၢ်အကျိးယၤတဲ ကဲနီၤ တနံၤညါဃီန့ၣ်ဒီး ပစံးဘျုးဘၣ် အဘီတီမဲတီစ့ၢ်ကီး ဒီးလၢအဝဲဒၣ်ဆှၢထီၣ်ဆှၢလီၤပှၤနီၤ လၢဒုးသူပှၤမီတကါနီၤ လၢပတၢ်ဟဲထီၣ်ဟဲလီၤသ့ၣ်တဖၣ်နီၤ ဒီးပစံးဘျုးဘၣ်စ့ၢ်ကီး ဒီပုၢ်ဝဲၢ်ခွါတဂၤအံၤ အဘီတီက့လီၤနီၤ အဝဲဒၣ် ကဲဝဲဒၣ်ဖိလံၤနီၤ ဖဲဒူသဝီဖဲအံၤ အဃိသတးဒီးပသးခု ပစံးဘျုးဘၣ်အီၤစ့ၢ်ကီးနီၤ ဒိၣ်ကတၢၢ်ဒီးပစံးဘျုးပှၤလၢအမၤစၢၤတၢ်သ့ၣ်တဖၣ်နီၤ က့လၢမၤစၢၤပှၤနီၢ်ဖီၣ်နီၢ်နးတဝီညါအံၤနီၤ လၢာ်လံနီၤ အဃိသတးဒီးန့ၣ်ဒီး သုမ့ၢ်အဲၣ်ဒိးမၤစၢၤဘၣ်ဖုးခဲကၢနီၤ သုဆှၢဃီၤတၢ်မၤစၢၤလၢ YouTube ပူၤသ့နီၤ ဒ်သိးဒီးယခးဟ့ၣ်နီၤလီၤဝဲဒၣ် ပှၤနီၢ်ဖီၣ်နီၢ်နး ပှၤသူၣ်က့သးပှၢ်ဒ်အံၤသ့ၣ်တဖၣ်ခါဆူညါကဒီးန့ၣ်လီၤ. တၢ်ဂီၤမူတကုာ်ညါအံၤ ကမၤကတၢၢ်က့ၤထဲထဲအံၤလီၤ. တၢ်ဘျုးလီၤ.